ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မုၢ်သရၣ်သမါ တနံၤညါအံၤ လါ December 27 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲဘၣ်တၢ်ကစီၣ်အဖိတီအိၣ်တထံၣ်လီၤနီၤ. ဘၣ်ဃးလၢသုးက့လွံၢ်နီၤ ပဝဲဒၣ် KNLA နီၤ ဒီး KTLA သုးခံဖုန့ၣ် ခဲတၢ်ခးလိာ်သးကဲထီၣ်ကဒီးဝဲတၢ်ကစီၣ်ပာ်ဖျါဝဲနီၤ မ့ၢ်ဝဲတၢ်ကစီၣ်လၢတမုာ်ဘၣ်လီၤနီၤ. တဲဒၣ် ဒဝဲမးနီၤ ကရင်တော်လှန်ရေးအဖွဲ့နှစ်ခုနီၤ နှစ်ရက်ခြားတစ်ကြိမ် တိုက်ပွဲဖြစ်နေနီၤ တိုက်ပွဲအတွင်း KTLA ရဲဘော်ငါးဦးထက်မနည်း ဒဏ်ရာရနီၤ. တဝဲဒဝဲနီၤ ဝဲဒၣ်တၢ်ပၢဆှၢကရူၢ် ဝဲဒၣ်တၢ်ပၢဆှၢဝဲခံဖုန့ၣ်နီၤ ခံသီတဘျီနီၤ တၢ်ဒုးကဲထီၣ်ဝဲဒၣ်နီၤ ခီမ့ၢ်တနွံတီၢ်ကိးပူၤန့ၣ် ခံသီတဘျီ ခံသီတဘျီ တၢ်ဒုးကဲထီၣ်ဝဲနီၤ. တၢ်ဒုးကဲထီၣ်ဝဲအသိးန့ၣ် ခဲလၢ KTLA ကီၢ်သူလ့ၤသုးမုၢ်ဒိၣ်ပှၤ တၢ်ဘၣ်ဒိဝဲဒၣ်ယဲၢ်ဂၤ တၢ်ကစီၣ်ပာ်ဖျါဝဲနီၤ. ဒဝဲကီၢ်ဆၣ်နီၤ ဖဲအရှေ့တောဒေသလၢကစၢၢ်ဒိၣ်တကပၤန့ၣ်နီၤ ဖဲတၢ်တနွံညါအတီၢ်ကိးပူၤန့ၣ် ပဝဲဒၣ် KNU သုးက့လွံၢ် KNLA သုးကရၢဒီး ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်အသုးကရၢသုးခံဖုန့ၣ် တနွံအကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ်ခံသီတဘျီ ခံသီတဘျီနီၤ အဘၢၣ်စၢၤဝဲခံသီန့ၣ် တၢ်ဒုးကဲထီၣ်ဝဲဒၣ်န့ၣ် လီၢ်ကဝီၤဖိစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ခံခီခံကပၤအသုးသ့ၣ်တဖၣ်န့ၣ် စးထီၣ်ဖဲမဟါတနံၤနီၤ လါ မုၢ်ဃ့ၢ်လီၤတနၣ်ရံၣ်အဆၢကတီၢ် ဖဲဒဝဲဒီးထံခံကျဲ ထံခံကျဲ ကျဲမုၢ်ခိၣ်နီၤ ဝဲလၢ ဘဲမဲၣ်တၢ်တီၤ ဘဲမဲၣ်တၢ်တီၤ ဘဲမဲၣ်တၢ်ကစၢၢ်နီၤ အဂီၤထံးန့ၣ် တၢ်ဒုးစဲးကဲထီၣ်ဝဲဖဲန့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ပဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်တကပၤဃီန့ၣ် ဟဲဝဲဒၣ်စဲးကၢၤနီၤ ဟဲဝဲဒၣ်စဲးကၢၤဆၢကတီၢ်ခါန့ၣ် တၢ်ဘၣ်ဆီခးဖဲန့ၣ်ဒီး အတၢ်ဘၣ်ဒိဘၣ်ထံးအိၣ်ဝဲဒၣ်န့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. တၢ်ဒုးအဝဲန့ၣ် ဝဲ KTLA ကီၢ်သူလ့ၤသုးမုၢ်ဒိၣ်ပှၤသုးဖိ ဘၣ်ဒိထးထီၣ်ဝဲဒၣ်သၢဂၤဝဲဒၣ်န့ၣ် သ့ၣ်ညါဘၣ်လီၤနီၤ. ဖဲလါ December အသီ 2 သီဆၢကတီၢ်ဖဲန့ၣ်မုၢ်ဟါလီၤန့ၣ်နီၤ ဖဲဒဝဲဒီးထံခံကျဲမုၢ်ဖးဒိၣ်ခိၣ်န့ၣ်နီၤ ဖဲဝၣ်ကိသဝီနီၤ KNLA ကညီသုးမုၢ်ဒိၣ်ဒီး KTLA ကညီ KTLA ကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် အဘၢၣ်စၢၤတၢ်ဒုးကဲထီၣ်ဝဲအိၣ်ဝဲစ့ၢ်ကီးန့ၣ် အိၣ်ဝဲဒံးလီၤနီၤ. တၢ်ဒုးအဝဲန့ၣ် KTLA ပှၤသုးဖိတကပၤန့ၣ် တၢ်ဘၣ်ဒိဝဲဒၣ်ခံဂၤ အိၣ်ဝဲဒၣ်န့ၣ် လီၢ်ကဝီၤဖိစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ကန့ၣ်အသိးလၢအပူၤကွံာ်လါ December 19 သီနီၤ လၢကစၢၢ်ဒိၣ်မုၢ်ထီၣ်တကပၤန့ၣ် တၢ်လီၢ်ယဲၢ်တီၤ တၢ်လီၢ်အိၣ်ဝဲဒၣ်ယဲၢ်တီၤ KNLA နုာ်လီၤခးဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်အတၢ်လီၢ်တၢ်ကျဲန့ၣ်လီၤနီၤ. ဒီးတၢ်လီၢ်တၢ်ကျဲန့ၣ် တၢ်ဆှးကတၢၢ်န့ၣ် ဒိၣ်အူဝဲဒၣ်တၢ်လီၢ်န့ၣ်ခံတီၤနီၤ. ဒီးဖဲန့ၣ်ဆၢကတီၢ်ခါန့ၣ်နီၤ ဖီၣ်န့ၢ်ဝဲဒၣ်ဒီး KTLA ကီၢ်သူလ့ၤသုးမုၢ်ဒိၣ်ပှၤသုးဖိ 14 ဂၤနီၤ. ကၢ်သိးလီၢ်ကဝီၤဖဲန့ၣ်ခဲအံၤန့ၣ် တၢ်ဒုးန့ၣ် လံာ်စီဆှံတဲအသိးန့ၣ် အဝဲသ့ၣ်ကဒဲကဒဲန့ၣ် ခးလိာ်သးခံသီတဘျီခံသီတဘျီ အိၣ်ဝဲဒၣ်ဘၣ်ဖၢမုၢ်ဒံးလီၤနီၤ. လီၢ်ကဝီၤဖဲန့ၣ်န့ၣ် လၢအပူၤတ့ၢ်ကွံာ်န့ၣ် လၢအပူၤတ့ၢ်ကွံာ်မဟိနီၤ 2023 တၢ်ယီၤသီဆၢကတီၢ်ဖဲလါ December January February န့ၣ် ဖဲန့ၣ်အခါန့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်နီၤ. ဟဲထီၣ်န့ၣ် အဝဲသ့ၣ်ဂီၤန့ၣ် တမ့ၢ်လၢကဒဲဒဲခးလိာ်သးဘၣ်နီၤ အိၣ်ဝဲလၢ KNLA နီၤ KTLA ဒီး PDF သ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ်ခးဝဲဒုၣ်ဒါသုးမီၤစိရိၤန့ၣ် ဖဲန့ၣ်ဆၢကတီၢ်ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ထံးအိၣ်ဝဲနးမးလီၤနီၤ. ဒီးခဲအံၤတနံၣ် 2024 လါ December ခဲအံၤန့ၣ် ခီဖျိန့ၣ် ဒုၣ်ဒါသုးမီၤစိရိၤအသုးန့ၣ် ဟဲထီၣ်နီၤ အသုးကျိၤန့ၣ် ဟဲထီၣ်ပှၤနီၣ်ဂံၢ် 300 ညါနီၤ. ဟဲထီၣ် 300 နီၤ ခဲအံၤန့ၣ် တခးလၢဒုၣ်ဒါသုးမီၤစိရိၤလၢကဒဲကဒဲလူၤခးလိာ်က့ၤသးလီၤန့ၣ် တၢ်အိၣ်သးန့ၣ် မၤသယၤတဘၣ်လီၤနီၤ. မ့မ့ၢ်လၢ PDF ဖိန့ၣ် ယကွၢ်လၢတၢ်အခီပညီကွဲးန့ၣ် PDF ဖိန့ၣ်တဲဒၣ် တၢ်လၢတၢ်ခးလိာ်သးခဲအံၤန့ၣ် ပဝဲဒၣ် PDF မးနီၤ ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ် တဘၣ်အိၣ်ဃူနီတပၤတဂ့ၤမး ခီပညီ တလဲၤအိၣ်ဃူလၢဝဲဒၣ် KTLA ဘၣ် တလဲၤအိၣ်ဃူလၢ KNLA ဘၣ်နီၤ. အဝဲသ့ၣ်လၢ PDF ဘၣ်န့ၣ် ဟ့ၣ်လီၤသးတၢ်ကလုၢ်နီၤ ယကွၢ်လၢ comment န့ၣ် ကွဲးယဲၢ်မးနီၤ. ဒီးခဲအံၤတဘျီန့ၣ် မ့မ့ၢ်လၢ ပဒိၣ်စီၤအဲၣ်နၤဟီန့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်တၢ်လီၢ်ကဝီၤဖဲန့ၣ် သ့ၣ်တဖၣ်မ့ၢ်ဒၣ်သးတၢ်လီၢ်ကဝီၤနီၤ. ကန့ၣ်အသိးန့ၣ် လီၢ်ကဝီၤသ့ၣ်တဖၣ်န့ၣ် သးကဘၣ်ထီၣ်မၤရှဲလဲက့ၤန့ၣ် သးပျဲလီၤသုးမုၢ်သံၣ်ဘိမးနီၤ. ဒီး တဲဒၣ်ဝဲ ဒုၣ်ဒါသုးမီၤစိရိၤအသုးကျိၤန့ၣ် ဟဲထီၣ်မးနီၤ. ဟဲထီၣ်ဘၣ်ဆၣ်နာ်က့န့ၣ် ဒုၣ်ဒါသုးမီၤစိရိၤအသုးကျိၤန့ၣ် ပကခးအဂီၢ်န့ၣ်မးနီၤ. အအိၣ်တြီတံၤသးဒီး အကဲတၢ်နီၣ်တၢ်ဘျးလၢ KTLA သုးမုၢ်ဒိၣ် ကန့ၣ်အသိးန့ၣ် KTLA သုးမုၢ်ဒိၣ်န့ၣ် ကပာ်ဝဲလၢနၢ်ပၢၢ်တၢ်မး ကရှဲလဲမၤပျီဝံၤမးဒီး ဒုၣ်ဒါသုးမီၤစိရိၤအသုးန့ၣ် မ့ၢ်ထီၣ်န့ၣ် တၢ်ကလူၤခးဝဲဒ်န့ၣ်နီၤ. အဝဲလၢတၢ်ကစီၣ်ကွဲးအပူၤန့ၣ် ကွဲးယဲၢ်န့ၣ်မးနီၤ. မ့ၢ်ခးတယၤဟီဒီး ခးတယၤတဘၣ်ဝဲနီၤ. ဒီး KTLA မ့ၢ်အိၣ်ဖဲန့ၣ်ဒီး KTLA ဒီး KNLA ပာ်ဖှိၣ်မၤသကိးဒီး ဒုၣ်ဒါသုးမီၤစိရိၤမ့ၢ်ထီၣ်န့ၣ် နဒုးသကိးဒီးဂ့ၤဒိၣ်ဝဲနီၤ. နကလဲၤဒုးရှဲပျီလၢ KTLA ဝံၤမးဒီး နကဒုးထီၣ်လၢ ဒီးဒုၣ်ဒါသုးမီၤစိရိၤအသုးကျိၤဒီး တၢ်ဟးန့ၣ် တၢ်တဲအိၣ်န့ၣ် တၢ်နၢ်အိၣ်ကဲဃဲနီၤ တၢ်လၢ တၢ်ကစီၣ်ယါန့ၣ်မ့ၢ်ဒီး ပှၤကွဲးဝဲဒၣ် ပှၤတဲဝဲအါမးက့နီၤ. ဘၣ်ခးတယၤန့ၣ် နၢ်အီၤတသ့ဘၣ်. နမ့ၢ်ပာ်လၢနကဒုးဖျိဒုးထီၣ်မီၤစိရိၤတပှၢ်တၢၢ်ဒီး နပာ်ဖှိၣ်မၤသကိးဒီး ဒုးသကိးန့ၣ် အဂ့ၤကတၢၢ်လီၤမးနီၤ. ဒီးပကဲပှၤကညီဖိဒ်သိးသိးဒီး တၢ်ဝဲခဲတၢ်ဒုးကဲထီၣ်တၢ်တီၤခါန့ၣ် ဘၣ်လၢ KTLA အပှၤသုးမုၢ်ဒိၣ်န့ၣ် ဟဲထီၣ်ဝဲဒၣ်ဒီး ဆိုင်ကယ် နီၤ, ဟဲထီၣ် ဆိုင်ကယ် အခီန့ၣ် အဝဲ တၢ်ဆီခးတၢ်ယါနီၤ, တၢ်ဆီခးဒီးအဝဲဒၣ် ဘၣ်ဒိဝဲဖဲန့ၣ် တၢ်လီၢ်တတီၤန့ၣ်သၢဂၤနီၤ, ဘၣ်ဒိလီၤမးတသံဘၣ်နီၤ, တဘျီလၢအဝဲတတီၤနာ်က့န့ၣ် ဘၣ်ဒိထီၣ်ခံဂၤ, ခဲလၢာ်န့ၣ် ဘၣ်ဒိဝဲသၢဂၤနီၤခဲနီၤ, တၢ်ပမၤတဘၣ်န့ၣ် အဝဲဒၣ် မ့ၢ်တဲန့ၣ် အအိၣ်လီၤဖဲသုးက့လွံၢ်လီၢ်ကဝီၤဖဲန့ၣ် တၢ်လီၢ်တကွဲးယဲနီၤ, တၢ်လီၢ်တကွဲးဖဲ ပှၤတဲလဲၤသုးခိၣ်အဲၣ်ခွံအိၣ်ဝဲဆီလီၤအသးတၢ်လီၢ်တကွဲးနီၤ, မ့မ့ၢ် KTLA အိၣ်တၢ်လီၢ်လၢအဂၤန့ၣ် အိၣ်ယံၤမးနီၤ, သုးရ့ၣ်12 ဧါ, သုးရ့ၣ် 10 ဧါ, သုးရ့ၣ်လၢအဂၤပူၤန့ၣ် ကဒဲကဒဲတခးလိာ်သးဘၣ်နီၤ, အပှၤဖီၣ်လိာ်စုမၤသကိးတၢ်သ့နီၤ, တသ့ဘၣ်လီၤတဲ သုးခိၣ်အဲၣ်ခွံအတၢ်လီၢ်တခါန့ၣ်ဘျီဒီး ယၤတဘၣ်ဘၣ်နီၤ, တဲတသ့လဲၣ်နီၤ, တၢ်ကစီၣ်ပာ်ဖျါကန့ၣ်အသိး ပတဲပၠးကလီၤနီၤ, ပတမ့ၢ်လၢ ပအိၣ်ဒ့ခံတၢ်ဃီနီတပၤဘၣ်, ပအဲၣ်ဒိးလၢပှၤကလုာ်န့ၣ် ဃူဖိးလီၤနီၤ, ပပှၤကလုာ်ဃူဖိးမ့ၢ်ဃူဖိးဒီးပသးမုာ်မးနီၤ, တၢ်ကစီၣ်လၢ သုးက့လၢအဂၤဒီး KTLA ပှၤကွၢ်တမုာ်ဘၣ် ပှၤခးလူၤခးဒီး နၢ်ဟူက့ဘၣ်နီၤ, သုးက့အဘူးကတၢၢ်သုးက့ဃုန့ၣ်, ဘၣ်ဆၣ်နာ်က့တၢ်ကစီၣ်န့ၣ် ပှၤတဲထီၣ်ဝဲန့ၣ် တၢ်ကစီၣ်ပှၤရၤလီၤတအိၣ်ဘၣ်နီၤ, အိၣ်လၢပှၤတဲဝဲန့ၣ်, ဖဲဝဲလဲၤခးတၢ်ဖဲအကျါန့ၣ် ပၣ်ဃုာ်ဒီးသုးက့ဃုအပှၤယဒီးတဲ မ့ၢ်အမ့ၢ်တသ့ၣ်ညါဘၣ်နီၤ, ဒီးသုးက့ဃုဒီးသုးက့လွံၢ်အကဲပူၤဒုးသးမးနီၤ တၢ်ကထီၣ်ရှဲလဲၣ်မၤပျီက့ၤဝဲဒၣ် KTLA ခဲလၢာ်မးနီၤ, ပှၤတဲလၢကလံၤကျါန့ၣ်န့ၣ် နၢ်ဟူခဲလၢာ်လီၤ. ဒီးတၢ်ကစီၣ်ဒီးဒံးကစီၣ်လၢအဂၤလၢကဝဲဒၣ်ကီၢ်သူလ့ၤပၢပြးလီၤဝဲတထံၣ်ဘၣ်နီတဘျီနီၤ, ထံၣ်ဘၣ်ဒီးလၢတၢ်ကဒဲကဒဲခးလိာ်သးတခါဒီး ကနၣ်ဒံးတမုာ်ဘၣ်နီၤ, တၢ်ကစီၣ်တမ့ၢ်လၢမူဒါကဲဒီး ပကတဲဟူလိာ်သးမးနီၤ, ဒ်သိးကသ့ၣ်ညါပတၢ်အိၣ်သး ဘၣ်ဃးလၢသုးက့လွံၢ်ဝဲဒၣ် KTLA KNLA သ့ၣ်တဖၣ်န့ၣ် အတၢ်ဒုးန့ၣ် တပတုာ်ဒံးဘၣ်ဝဲဒၣ် ခံသီတဘျီန့ၣ် တနွံကတီၢ်ကပူၤန့ၣ် ခံသီတဘျီ ခံသီသးခးလိာ်သးကဲထီၣ်ကိးမုၢ်နံၤလီၤ. မ့ၢ် တၢ်ကစီၣ်ပတဲနဟူမးနီၤ, မ့ၢ်ဝဲလၢ KNLA ခီန့ၣ် ကဟဲထီၣ်ရှဲပျီဝဲဒၣ် KTLA တၢ်ထီၣ်ကျဲနီၤ, အသုးန့ၣ်ကပာ်ဖှိၣ်ဝဲဒၣ်သုးက့ဃုအသုးန့ၣ်နီၤ, ကထီၣ်ရှဲလဲၣ်မၤပျီတၢ်ကျါန့ၣ် တၢ်ကစီၣ်ပတဲဝဲနဟူဘၣ်လံ, ကမ့ၢ်တၢ်တခါဃီန့ၣ် KTLA အသုးဃီဒီး ကအိၣ်လၢအလီၢ်ကျဲ ကဟးဟူးဂဲၤဝဲ ဟးတဲကဲဟးဒဲးစဲးကဲဒီး ပှၤခးထီၣ်က့နီၤ, မ့ၢ်တၢ်ကစီၣ်လၢနမုာ်မးလီၤနီၤ, ပှၤဝဲဃီဒီး ကလုာ်ဒူၣ်လၢအဂၤဃီဒီး ဒ်သိးကဆ့ၣ်ဂ့ၤမတၤဂ့ၤဒီး ကဆ့ၣ်ဂ့ၤနီၤ ရခၢၣ်ဂ့ၤဒၣ် ကဆ့ၣ်ရခၢၣ်ဆီနီၤ, ပှၤသ့ၣ်ဒီးကဒုးန့ၢ်က့ၤ အထံအကီၢ် ဒုးန့ၢ်က့ၤအခူအဝ့ၢ် ဒုးဝဲရူၤရူၤလီၤမးနီၤ, ဝဲဒၣ်ဒီးတၢ်စးထီၣ်တၢ်ဒုး စးထီၣ်ဒုးစးထီၣ်ဒုးမးနီၤ, တၢ်စးထီၣ်ဒုးသ့ၣ် ပှၤဒုးမးမးန့ၣ် တၢ်မ့ၢ်လၢတၢ်န့ၣ် အကဲသးလံ ကဒဲကဒဲ တၢ်သဘံၣ်သဘုၣ်လီၤမးနီၤ, အနီၢ်နီၢ်ခိၣ်နၢ်ဒိၣ်ထီၣ်န့ၣ် ကဘၣ်လူၤလီၤ ကျဲၤဒၣ်လၢချ့ကတၢၢ်လဲၣ်ခဲနီၤ, မ့ၢ်တကျဲၤဝဲဒီးခးလိာ်သး ဖဲန့ၣ်မးမးနီၤ သံတၢ်တနံၤတဂၤခံဂၤတဂၤခံဂၤသံ လီၤဆီတဂၤဂ့ၤယံာ်လၢာ်ဒီးနီၤ, ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ, စံးဘျုးမးသရၣ်မၤလၢကွၢ်ယတၢ်ကစီၣ်အိၣ်ဆူၣ်လီၤကီး, မၤန့ၢ်အီၤကဲပဒုၣ်ပဒါကိးဂၤဒဲးတက့ၢ်, တၢ်ဘျုးလီၤ, တၢ်ဘျုး.